ကဲ ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ယအိၣ်ဒီးတၢ်ကစီၣ် update တစဲးဖိ လၢဘၣ်တၢ်ကွဲးဃာ်ဝဲဒၣ်လၢ เอก เกียรติศักดิ์ แม่สอด နီၤ, အဝဲဒၣ် မ့ၢ်ပှၤတဂၤလၢအဝဲလူၤပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤ တၢ်အိၣ်သးလၢကဲထီၣ်ဝဲဒၣ်သးလၢကညီကီၢ်ပူၤတကပၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအဝဲ update ဝဲအဃိနီၤ ယဲဒၣ်ယဟံးန့ၢ်ကဒါက့ၤဝဲလၢအအိၣ်လီၤ. ဘၣ်မနုၤအဃိသတးလဲၣ် လၢကညီတၢ်ကစီၣ်လၢအဝဲဘၣ်တၢ်ကွဲးဃာ်ဝဲဒၣ်ဒီး ယတထံၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤဖိးလီၤဝဲဒၣ် နီတဂၤဒံးဘၣ်, မ့တမ့ၢ်ဘၣ်ဃီ ပှၤဖိးလီၤမ့ၢ်တထံၣ်ဘၣ်ဃီ တဲတဘၣ်ဘၣ်. တၢ်ကစီၣ်တခါအံၤန့ၣ် เอก เกียรติศักดิ์ แม่สอด ကွဲးလီၤဝဲဒၣ်ဖဲအပူၤကွံာ် 49 ပနံး အမံးနံး 50 လီၤ. ခါခါအံၤခီန့ၣ်ဒီး လၢယိၤကီၢ်န့ၣ် မုၢ်ဃ့ၢ်လီၤ 3 နၣ်ရံၣ် 24 ပနံး, အဃိသတးဒီးအတၢ်န့ၣ် ကဘၣ်ဝဲဒၣ်ဖဲ 2 နၣ်ရံၣ်ဘျဲၣ်ဘျဲၣ်, မုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်ဘျဲၣ်န့ၣ်လီၤ. တနံၤညါအံၤဃီလၢယိၤကီၢ်န့ၣ်ဒီး လါထီၣ် 6 သီ 4 2024, အဝဲကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ สถานการณ์สู้รบในพื้นที่บ้านปางการ จังหวัดเมียวดี รัฐกะเหรี่ยง ประเทศพม่า တဲဝဲဒၣ်လၢ တၢ်ဒုးလိာ်သး အဝဲဒၣ်တၢ်အိၣ်သးသ့ၣ်တဖၣ်လၢသဝီပၣ်ကၣ် မၠၣ်ဝတံၤ ကညီကီၢ်တကပၤ, အဝဲဒၣ် update ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. အဃိန့ၣ် ယဆိကမိၣ်သးလၢ တမူတကိးတနီၤနီၤဒီး ကထံၣ်ဘၣ်ဝဲဒၣ်လံ လၢတၢ်ကစီၣ်လၢ အဝဲအဖးပယီၤဘၣ်သ့ၣ်တဖၣ်န့ၣ်ဒီး တဲပျးလီၤဝဲဒၣ်လံ ယဟူးဒီးလၢပှၤလီၢ်ခံဒီးလံ. ခီဖျိလၢယတထံၣ်တၢ်ကစီၣ်လၢဒ်သိးယတဲမကီးန့ၣ်လီၤ. တၢ်ကွဲးဃာ်ဝဲဒၣ်လီၤတံၢ်လီၤဆဲးဒံးဘၣ်အဃိသတးဒီး ပနၢ်ဟူတပျံၤနၢ်ဟူတပျၢ်ကန့ၣ်ဒီး ကတဲလီၤကွၢ်ဒီး သးဝံၤလၢအတဘၣ်တပိၤဘၣ် ကကမူၤကမၣ်ဘၣ်ဖုးအကန့ၣ်မးနီၤ. ကဲ တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲမဟါတနံၤန့ၣ် ဖဲလါထီၣ် 5 သီ 4 2024 န့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ်ပသ့ၣ်ညါဘၣ် တၢ်ကဲထီၣ်သးလၢကညီကီၢ်ပူၤတကပၤန့ၣ် ဖဲန့ၣ်န့ၣ် တဲဝဲ ပှၤလၢအထီဒါဝဲဒၣ်ပယီၤသုးနီၤ ဒ်အမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ် ဝံၤဘျီန့ၣ်ဒီး မ့ၢ်အိၣ်ပှဲၤဖုလဲၣ်ဒ်တဲတဘၣ်ဘၣ် ကွဲးဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ်လီၤ. အသုဝဲသ့ၣ်တဖၣ်ပာ်ဖှိၣ်ထီၣ်အသးန့ၣ်ဒီး လဲၤနုာ်လီၤခးဝဲဒၣ် ပၣ်ကၣ်, ပၣ်ကၣ်န့ၣ် ဘၣ်ယၤပှၤကညီကိးလၢသ့ၣ်ကါည့နီၤ ပကညီဘၣ်ကပယီၤကိးဝဲကနၤ တဲဝဲဒၣ်သ့ၣ်ကါည့နီၤ ပယီၤသုးကလၢၤအတၢ်လီၢ်န့ၣ် တဲဝဲဒၣ်လၢ အသုဝဲသ့ၣ်တဖၣ် မၤန့ၢ်ကွံာ်ဝဲဒၣ်လံန့ၣ်လီၤ. လၢယိၤကျိာ်န့ၣ် ကွဲးဝဲဒၣ် ได้เข้ายึด บก.ยก. บ้านปางการ ได้สำเร็จ မၤန့ၢ်ကွံာ်ဝဲဒၣ်လံ. ဒီးတဲဝဲဒၣ် ဒီးတကတီၢ်ဃီလၢတၢ်ခးလိာ်သး တၢ်ဘၣ်သဂၢၢ်လိာ်သးန့ၣ် တဲဝဲပှၤခံခီခံကပၤလၢာ်န့ၣ် ပၢဆံၣ်လိာ်သး လၢကျိအဖုၣ်အိၣ် လၢကျိလၢအထီအိၣ် လၢအသွါထီၣ်အိၣ် လၢအကျိလၢအဒိၣ်သ့ၣ်တဖၣ်အိၣ် အိၣ်ဝဲဒၣ်ကိးကလုာ်ကိးမံၤဒဲးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် သီၣ်ခးဟ့သီၣ်ခးဟိ တုၤဝဲဒၣ်လၢယိၤကီၢ်တကပၤန့ၣ်လီၤ. တကးဒံးစ့ၢ်ကီးဘၣ် လၢပယီၤသုးသ့ၣ်တဖၣ်သနာ်က့ ခီဖျိလၢပှၤလဲၤဆဲးတြီၤဘၣ်အဒၢန့ၣ်ဒီး အမိၢ်ပှၢ်လၢအဒိၣ်သ့ၣ်တဖၣ်န့ၣ် ဟဲယူၤကၢလီၤမးကျိဖးဒိၣ်ချံန့ၣ် ကျုၤကျါ ကျုၤကျါကလး သူဝဲဒၣ်ကျိဖးဒိၣ်ချံန့ၣ် ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်လီၤ. တဲဝဲပနၢ်ဟူမး တကုဝဲဒၣ်သဝီလၢအအိၣ်လၢထံဆၢကီၢ်ဆၢလၢအဘူးလိာ်သးဖဲန့ၣ်သ့ၣ်တဖၣ်န့ၣ် သီၣ်လီၤလဲဟူဂ့ၤမးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်နုာ်လီၤခးဝဲဒၣ် ပယီၤသုးကလၢၤသ့ၣ်ကါည့နီၤ တဘျီညါအံၤန့ၣ်ဒီး လၢပယီၤသုးတကပၤဃီဒုးတူၢ်ဝဲဒၣ်တကဲလၢၤဘၣ် ခိးဝဲဒၣ်တန့ၢ်ဘၣ်. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ဂုၤကဒါက့ၤဝဲအလီၢ်ခံ တနီၤန့ၣ် စံၣ်ဖျိးကွံာ်ဝဲဒၣ် ဒီးတနီၤန့ၣ် တဲဝဲဒၣ် ကညီသုးပာ်ဖှိၣ်ဖီၣ်တမူအသုဝဲသ့ၣ်တဖၣ်ချုးဝဲဒၣ် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တဲဝဲဒၣ် ခီဖျိလၢပယီၤသုးသ့ၣ်တဖၣ်ခိးဝဲဒၣ်တန့ၢ်ဘၣ်, မ့ၢ်တဲလီၤစိၤန့ၣ်သ့န့ၣ်, နၤထိယၤထိ နၤထိယၤထိဒီး နထိကွၢ်နလဲၤမၤနစိၤဝဲ, အဃိသတးဒီးတုၤမ့ၢ်လၢအသုဝဲသ့ၣ်တဖၣ်စိၤဝဲဒၣ် ပှၤကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး အသုဝဲဘၣ်တၢၢ်ဝဲဒၣ်န့ၣ်ယါဒီး ပဲတ့ၢ်ကွံာ်ထၢၣ် ပဲတ့ၢ်ကွံာ်မီၤတနီၤကံမးတကၠီၤကျိလၢၤဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢအသုဝဲသ့ၣ်တဖၣ်ပျၢ်စုပျၢ်ခီၣ်ဘျီန့ၣ် အအိၣ်တ့ၢ်လၢဝဲသ့ဧါ, ကညီသုးပာ်ဖှိၣ်သ့ၣ်တဖၣ်န့ၣ် လဲၤတဖိထီၣ်မၤန့ၢ်ကွံာ်ဝဲဒၣ် သ့ၣ်ကါည့နီၤ ပယီၤသုးကလၢၤတဖျၢၣ်အံၤ လၢလၢပှဲၤပှဲၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ တမ့ၢ်ထဲမၤန့ၢ်ဝဲဒၣ်သုးကလၢၤခီလီလီ ဒီးဒဲဃာ်သံသၢဖျၢၣ်လွံၢ်ဖျၢၣ်ဒုးတမ့ၢ်ဘၣ်, န့ၢ်ဃုာ်စ့ၢ်ကီးဝဲဒၣ်ဒီးတၢ်စုကဝဲၤ ဒီဒူၣ်ညါန့ၣ်လီၤ. အဝဲန့ၣ် အဝဲဖီၣ်လီၤတွဲစ့ၢ်ကီးဝဲဒၣ်ဒီးတၢ်ဂီၤနီၤ ပှၤမ့ၢ် အဝဲဒၣ်ယ เอก เกียรติศักดิ์ แม่สอด လဲၤန့ၢ်တၢ်ဂီၤဖဲလဲၣ်သ့ၣ်ညါဘၣ် လဲၤန့ၢ်ဝဲဒၣ်ဂ့ၤဂ့ၤမး, ကျိချံပှၤသၣ်သ့ၣ်တဖၣ်န့ၣ် ဒုးကွၢ်ဒုးဖးအါညါ, ဘၣ်တၢ်ရဲၣ်လီၤဝဲဒၣ်ကျိတကျီၢ်တကျီၢ်တကျီၢ်ကလၢအိၣ်ကျီၢ်တစှၤဘၣ်. ယဆိကမိၣ်သးတယံာ်ဘၣ်ဒုးလၢ KNU နီ အတၢ်ကစီၣ်န့ၣ်ဒုးကပာ်ဖျါထီၣ်ဝဲဒၣ်စ့ၢ်ကီး ဒီးမ့ၢ်ပာ်ဖျါထီၣ်ဒီးဝံသးစူၤ မၤန့ၢ်ကွၢ်ယၤလၢပှၤကညီကျိာ်က့ၤ, နတပျ့ၤလၢပယီၤကျိာ်မးမး ပှၤယဘၣ်လၢတၢ်ဆၢကတီၢ် ယဘၣ်ဟးဃ့ကညးမး, တကိးလၢန့ၢ်ဂၤမၤစၢၤယၤထံၣ်မး, အပှၤချုးဘၣ်နၤ, လၢန့ၢ်ဂၤမၤစၢၤကီးယၤထံၣ်မး, တတဲဆၢယၤဘၣ်ကွၢ်လီၤဝဲဒၣ်ပှၤ, ယဟးဃ့တၢ်မၤစၢၤပှၤကညီဂၤအါဂၤအါထီၣ်ပှၤ ယမဲာ်ကိၢ်ထီၣ်က့ၤနၤ အဃိသတးဒီးန့ၣ်ဒီး မၤတဘၣ်ဘၣ်, ဒီးသူၣ်မ့ၢ်အိၣ်သးမ့ၢ်အိၣ်လိာ်သးဒီး အနၢ်ပၢၢ်က့ၤ, အဝဲဒၣ်နပှၤကလုာ်န့ၣ် တမ့ၢ်ထဲလၢအဖးပယီၤဘၣ်ကိးဂၤဒဲးဘၣ်, ဒ်သိးလၢယၤအိၣ် အဖးပယီၤတဘၣ်ဘၣ်အိၣ်, အဖးဘၣ်ထဲပှၤကညီတယိာ်န့ၣ်, အဃိသတးဒီးန့ၣ်ဒီး မ့ၢ်သူၣ်ကညီၤမ့ၢ်သးကညီၤ မ့ၢ်သူၣ်အိၣ်သးအိၣ်လိာ်သးဒီး ခွဲးဟူးခွဲးတရူးကွဲးပၠးကွၢ် လၢပှၤကညီကျိာ်နီတစဲးဖိ, ကဲ လၢအကတၢၢ်န့ၣ်ဒီး အဝဲ เอกกิติศักดิ์ แม่สอด ကွဲးဝဲဒၣ်ဒ်အံၤ, တဲဝဲဒၣ်လၢ သုးကလၢၤလၢလီၢ်ကဝီၤဖဲန့ၣ်န့ၣ် ဘၣ်တၢ်မၤန့ၢ်ကွံာ်ဝဲဒၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လီၤ. ခါခါအံၤန့ၣ် အဝဲတဲဝဲဒၣ်အိၣ်တ့ၢ်က့ၤထဲတဖျၢၣ်လီၤ. အဝဲတမ့ၢ်ယကးကိးဘၣ် အကွဲးဝဲဒၣ်သပှၢ်ကတၢၢ်, တဲဝဲဒၣ် ล่าสุดค่ายทหารเมียนมาที่ยังไม่ถูกโจมตีเหลืออีกหนึ่งค่ายเท่านั้น ပယီၤသုးကလၢၤလၢတၢ်တလဲၤခးဆဲးဖိးနီၢ်စံၣ်ဂီၤဒံးဘၣ်န့ၣ် အိၣ်တ့ၢ်က့ၤဒၣ်တၢ်ထဲတဖျၢၣ်လီၤ. ဒီးတယာ်ဝဲတဲဝဲဒၣ်, တယာ်ဝဲဒၣ်လၢသုးကလၢၤတဖျၢၣ်အံၤန့ၣ် အဝဲဒၣ်ကဘၣ်တၢ်လဲၤမၤစဲမၤလဲကွံာ်အီၤလၢအဆိအချ့လီၤ. ဘၣ်ဆၣ်သနာ်က့ တဲဝဲဒၣ်သုးကလၢၤတဖျၢၣ်အံၤဒုး မ့မ့ၢ်တၢ်တမံၤတလၢ်န့ၣ်ဒုး ပှၤကိးဝဲဒၣ်လၢတၢ်အ့ၣ်တလိၣ်ယ့လီၤ. ဆ့သးဒူစဲးဃဲးကလးယ့လီၤ. ဘၣ်မနုၤလဲၣ် တဲဝဲဒၣ်သုးကလၢၤတဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးကျိဖးဒိၣ်သ့ၣ်တဖၣ်အါမး, အိၣ်ဒီးတၢ်စုကဝဲၤတီၢ်ဂ့ၤမး တဲဝဲ, ဒီးတခါတက့ၢ် သုးကလၢၤဝဲအံၤန့ၣ် အိၣ်တဘူးတယံၤလိာ်သးဒီးကီၢ်ဆၢဘၣ် တဲဝဲ, အဃိသတးဒီးန့ၣ် ပကဘၣ်ခိးကွၢ်တၢ်အိၣ်သးလီၤ. ပကဘၣ်ခိးကွၢ်တၢ်အိၣ်သးလီၤ တဲဝဲဒၣ် ဒီပုၢ်ဒီဝဲၢ်သ့ၣ်ဒီနုာ်ဒီနၢ်, ဘံၣ်ဖျါဆံးသုမဲာ်တဂ့ၤ, ကွၢ်အီၤယဲလံတက့ၢ်န့ၣ် တဲဝဲဒၣ် သုကထံၣ်ဘၣ်တယံာ်ဘၣ် ပှၤကလဲၤပုာ်ဝဲဒၣ်သုးကလၢၤတဖျၢၣ်အံၤလီၤ. တမံၤဂ့ၤတလၢ်ဂ့ၤ, เอกกิติศักดิ์ แม่สอด တဲဝဲဒၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်န့ၣ် သးက report တဲပၠးဂ့ၤသုတဘျီကဒီးန့ၣ်လီၤ. အတၢ်ကစီၣ်န့ၣ် အဝဲကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲတဘၣ်ဘၣ်, ယဲဒၣ်နာ်က့ ယအိၣ်ခိးကွၢ်ကၠီၤက့ဒ့က့လီၤ. ပှၤကညီတၢ်ကစီၣ်မ့ၢ်တလီၤဝဲဒၣ်ဘၣ်, เอกกิติศักดิ์ แม่สอด မ့ၢ်လီၤဝဲဒၣ်ဒီး ယကတဲပၠးဒ်သိးဒၣ်ဝဲလီၤဝဲက့လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် လီၤလီၤဆဲးဒုးသ့ၣ်ကါညံနီၤ, ပၣ်ကၣ် အသုးကလၢၤဒုး ဘၣ်တၢ်မၤန့ၢ်ကွံာ်အီၤလံန့ၣ်လီၤ. အဝဲဒုးပကဘၣ်ဒဲန့ၢ်ကဒီး ပသိၣ်ဒူသ့ၣ်တဖၣ် စုဒိၣ်ဒိၣ်လီၤ. ဒဲမ့ၢ်ဒိၣ်ဒဲမုၢ်မုၢ်ဒဲနီၢ်နီၢ် ဒဲလၢတၢ်သူၣ်အိၣ်သးအိၣ် ဒဲပၠးဆၢထၢၣ်ပၠး ဒဲပၠးဆၢထၢၣ်ပၠးထံဃီန့ၣ် ကိးကလူးပၠး အဝဲန့ၣ်မ့ၢ်တၢ် စံးဘျုးစံးဖှိၣ် မ့ၢ်တၢ်ဟ့ၣ်ဂံၢ်ဘါက့ၤ ပဝဲဒၣ် ပသုးမုၢ်ဒိၣ်လၢအသုဝဲသ့ၣ်တဖၣ်တၢ်မၤဂ့ၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်နၣ်ရံၣ်ခဲခါအံၤဒ်သိးဒီး ပသ့ၣ်ညါအသိးလီၤ အဝဲဒၣ် သုးကလၢၤ ဝံသးစူၤ တဲဒၣ်ခါထးခိၣ်လဲၤဘျးဆးကျးဒၣ် ဒ်သိးဒီးပသ့ၣ်ညါအသိးလီၤ. ခဲခါအံၤလၢယိၤကီၢ်န့ၣ် လါအ့ဖြ့ၣ် တၢ်ကိၢ်ဒၣ်တကိၢ်န့ၣ်ဒုးတဲတဂ့ၤလီၤ. မၤမၤသးဒ်သိးဒီးမုၢ်နုာ်အိၣ်မးသၢဘ့ၣ် ကိၢ်လီၤဝဲဒၣ်တဘျီဃီန့ၣ် အဝဲဒၣ်တၢ်ကိၢ်န့ၣ်ဒုး အဝဲ 40 လၢအဖီခိၣ် အဃိသတးဒီးန့ၣ်ဒီး ပသိၣ်ဒူသ့ၣ်တဖၣ်န့ၣ် ပှၤနကနၣ်ပၠးကွၢ် နဘံၣ်လီၤမဲာ်သုဝဲလၢတၢ်ကိၢ်ကျါန့ၣ် ကိၢ်ပှၤတဂၤဧၢ, နအိၣ်လၢဒၢးပူၤမးန့ၣ် နမၤမးတပ့ၢ်ဒံးဘၣ် တဲနၤအိးထီၣ် fan တဘ့ၣ်ဖဲန့ၣ် ခံဘ့ၣ်ဖဲန့ၣ် ကလံၤန့ၣ်ဟဲထီၣ်မးလၢအကိၢ်ဟီဟီဟီကလး ဒီးပပှၤသုးဖိသ့ၣ်တဖၣ်အံၤ နကနၣ်ကွၢ်သုဝဲသ့ၣ်တဖၣ် အဲၣ်ပသံဘၣ်ထံကီၢ် အဲၣ်ပသံဘၣ်ပှၤကလုာ် အဃိသတးဒီးန့ၣ်နီၤ လၢတၢ်ကိၢ်ကျါန့ၣ် တတဲဆူးတတဲဆါဘၣ် မ့ၢ်ကလီၤဘှံးကလီၤတီၤဆံးဒိၣ် လဲၤတဲကလါဂ့ၢ်ကျိၤတန့ၢ်လၢၤဘၣ်နီၤ ယတဲတဲယဘၣ်သးဟီၣ် တမ့ၢ်ယခံကကီဘၣ်. တၢ်တခါအံၤန့ၣ် ပဒိသူၣ်ဒိသး နစံၣ်လီၤနဟးပၠးကွၢ်လၢကျဲမုၢ်ခိၣ်တတးဖိလဲၣ် ယတဲနၤ နဟဲက့ၤ ယဆ့ၣ်နီၤတဲတၢ်မးအံၤနကွၢ်အံၤ ယကပၢၤကၠီၣ်ဟုဟုလီၤအံၤ အဃိသတးဒီးန့ၣ် တလိၣ်တဲဘၣ် ယအိးထီၣ်ဝဲလၢပာ်ကၤပှၢ်သံဘ့ၣ် 18 လဲၣ်မး မၤယၤတၢ်မၤတန့ၢ်နီတမံၤဘၣ်. အဃိသတးဒီးန့ၣ် ပပှၤသုးဖိသ့ၣ်တဖၣ်န့ၣ် နအိၣ်လၢတၢ်ဒုးပျီပူၤန့ၣ် နလဲၤဃုပာ်ကၤဖဲလဲၣ် ကဝံကသုၣ်နၤတအိၣ်ဘၣ်. အဃိသတးဒီးန့ၣ် နကနၣ်ကွၢ်သုဝဲသ့ၣ်တဖၣ်န့ၣ် ခီဖျိလၢမူဒါ ခီဖျိလၢအဲၣ်ဘၣ်ထံကီၢ်ဒီးပှၤကလုာ် အဃိသတးန့ၣ် ယတဲနၤ တၢ်လၢအသုဝဲသ့ၣ်တဖၣ်လိၣ်ဘၣ်န့ၣ် ပမၤစၢၤမ့ၢ်သ့န့ၣ် မၤစၢၤမ့ၢ်ဆူၣ်ဆါခီ ယတဲနၤ, ပလဲၤန့ၢ်ခဲးတၢ်လၢအသုဝဲသ့ၣ်တဖၣ်အဂီၢ်ဘၣ်, ပလဲၤဖီၣ်ထီၣ်ကျိ ပလဲၤခးပယီၤတဘူၣ်ဘၣ်, ပကမၤဒ်သိးဒၣ်သုဝဲသ့ၣ်တဖၣ်န့ၣ် ပမၤတသ့ဘၣ်, ပတူၢ်ဆါပသးတကဲနီၣ်ဆိဘၣ်. အဃိသတးဒီးန့ၣ် ပဟ့ၣ်ဂံၢ်ဟ့ၣ်ဘါက့ၤအသုဝဲသ့ၣ်တဖၣ် လၢတၢ်ကိၢ်တၢ်ကဲၤအဆၢကတီၢ်ခါခါအံၤ, လါအ့ဖြ့ၣ်တၢ်ကိၢ်တပျုာ်ကိၢ်တပျီၤအဆၢကတီၢ်ခါခါအံၤန့ၣ် အသုဝဲမၤမူမၤဒါ ကလီၤဘှံးကလီၤတီၤဆံးဒိၣ်လဲၣ်, ပနၢ်ဟူဘၣ် နီၣ်ဆိလၢပသုးခိၣ်သုးနၢ်တနီၤနီၤန့ၣ် တၢ်တဝါထီၣ် တၢ်ကိၢ်ထီၣ်ဒိၣ်တလၢ လီၤဘှံးလီၤတီၤဘၣ်နၢကသံၣ် မဒုမတၤဒံး အဃိသတးဒီးန့ၣ် ပဘၣ်ယိၣ်တၢ်ဒိၣ်မး ပသိၣ်ဒူကိးနီၢ်ဂၤဒဲး မ်ကပှဲၤဒီးဂံၢ်ဘါ မ်ကပှဲၤဒီးတၢ်အိၣ်ဆူၣ်အိၣ်ချ့ကိးဒ်နီၢ်ဂၤဒဲးတက့ၢ်. ဆၢကတီၢ်လၢ အဝဲဒၣ်တၢ်ခွဲးတၢ်ယာ်လၢအိၣ်ဘှံးအိၣ်သါမ့ၢ်အိၣ်ဒီးအိၣ်ဘှံးသုသုဝဲဘၢဘၢဆါခီ, အီၣ်ကးကးအိၣ်ဘှံးပၢပၢဆါခီ, ယဆိကမိၣ်သးလၢတၢ်ဖံးတၢ်မၤဒုးတဝံၤလၢအဆိအချ့ဒံးဘၣ်. အဃိသတးန့ၣ်ဒီး ပနၢ်ပၢၢ် အသုဝဲသ့ၣ်တဖၣ်ကစီဒီလီၤ. တၢ်ခဲလၢာ်အဖီခိၣ်န့ၣ်ဒီး ပစံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မးလၢတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ် သ့ၣ်ကါညံနီၤ, ဘၣ်တၢ်ပာ်ဖျါထီၣ်ဝဲဒၣ်လၢ เอก เกียรติศักดิ์ แม่สอด တၢ်မၤန့ၢ်ကွံာ်ဝဲဒၣ်လံ. ခိးကွၢ်ကဒါက့ၤသုးကလၢၤလၢအအိၣ်တ့ၢ်တဖျၢၣ်, ပှၤကလဲၤတရီးတၢ်သုဒ်ဆံးယံာ်လဲၣ်. ပှၤမ့ၢ်တရီးန့ၣ်ဒုး ဒ်သိးဒီးယတဲမုၢ်ကီၢ်န့ၣ်လီၤ တဲဝဲဒၣ်တၢ်စုကဝဲၤတီၢ်မး သုးကလၢၤတဖျၢၣ်အံၤန့ၣ်, အဃိသတးဒီးန့ၣ် တပျံၤတၢ်ဘၣ် တဲဝဲ, ပယီၤကဘီယူၤနာ်က့ဒုး ယဆိကမိၣ်သးကဟဲက့ၤလီၤ. အဃိသတးန့ၣ် တမံၤကတဲလၢက့ၤ ပခိးကွၢ်ကွၢ် မ့ၢ်တၢ်ကမၤသးဒ်လဲၣ်န့ၣ်တက့ၢ်. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.